ဟါလၢအဂ့ၤ တနံၤညါန့ၣ် ကတဲပၠးကဒီးသုတၢ်ဂ့ၢ်လၢအသီတခါ. တၢ်ဂ့ၢ်တခါအံၤန့ၣ် ဘၣ်ဃးဝဲဒၣ်ဒီးပိာ်မုၣ်တဂၤအံၤ အအိၣ်ဝဲဒၣ် 18 နံၣ်, အမံၤမ့ၢ်ဝဲဒၣ် Suzanne ဒီးအအိၣ်ဝဲဒၣ်လၢ Brazil န့ၣ်လီၤ. ဒီးအဝဲဒၣ်အဟံၣ်ဖိဃီဖိန့ၣ် မ့ၢ်ပှၤလၢအကဲဒိၣ်ကဲထီသ့ၣ်တဖၣ်န့ၣ်လီၤ. ဒီးအဝဲသ့ၣ်အဟံၣ်န့ၣ် အိၣ်ဝဲဒၣ်လၢပှၤကဲဒိၣ်ကဲထီအဟံၣ်အလီၢ်စ့ၢ်ကီးန့ၣ်လီၤ. အဝဲအမိၢ်အပၢ်န့ၣ် အစ့အိၣ်ဝဲဒၣ်လၢအ million million ညါမ့ၢ်နီၤ, ဝံၤဒီး အဆၢအဝဲသ့ၣ်လၢကၠိသ့ၣ်န့ၣ် အကဲဝဲ private ကၠိလၢပတီၢ်ထီထီ ဒီးလၢအပှ့ၤဒိၣ်အလီၢ်န့ၣ်လီၤ. နာ်က့တၢ်ဂ့ၢ်ကီအိၣ်တမံၤ, အဝဲအမိၢ်အပၢ်န့ၣ် မ့ၢ်ပှၤလၢအဃ့မး အသိၣ်ဖိသိၣ်လံၤဃ့မး, ဝံၤဒီးဟီန့ၣ် အတစဲးဝဲဒၣ်အဖိမုၣ်တဂၤအံၤအတဲအတီဘၣ်န့ၣ်လီၤ. ဒီးအဝဲအတဲအတီန့ၣ် ကဲဝဲဒၣ်တၢ်ပိာ်ခွါတဂၤအံၤ အမံၤမ့ၢ်ဝဲဒၣ် Daniel. Daniel န့ၣ် အကဲပှၤတဂၤလၢတပီၢ်ကျဲအါအါမး ဒ်သိးဒီး ဖံးတမၤအဃိန့ၣ် အမိၢ်အပၢ်သ့ၣ်န့ၣ် တစဲးဝဲဒၣ် Daniel တဂၤအံၤဘၣ်န့ၣ်လီၤ. ဒီးဖဲ 2002 န့ၣ် ဘၣ်တနံၤန့ၣ် Suzanne အမိၢ်အပၢ်န့ၣ် အတအိၣ်ဘၣ်, အလဲၤဝဲဒၣ်လၢ vacation, ဒီး Suzanne န့ၣ် အဝဲဝဲဒၣ်အဖိသၣ်ခွါန့ၣ် လၢကဟဲဝဲဒၣ်လၢအဟံၣ် ဟဲဒုးနဲၣ်ပၠးဝဲအဟံၣ်အဃီသ့ၣ်ယဲန့ၣ်မး. ဒီးမ့ၢ်လၢအမိၢ်အပၢ်တအိၣ်ဟံၣ်ဘၣ်အဃိန့ၣ် အဝဲသ့ၣ်ခံဂၤန့ၣ် အိၣ်ဘၣ်ဝဲဒၣ် free ကလီလီၤမး. ဒီးအဝဲသ့ၣ်ဟံးဒီးဝဲအသံးလၢအပှ့ၤဒိၣ်ဒိၣ်သ့ၣ်တဖၣ်န့ၣ် အအီဝဲ, ကးဝဲန့ၣ် အဝဲသ့ၣ်အီစ့ၢ်ကီးဝဲဒၣ်ကသံၣ်မူၤဘှီးဖဲအဟံၣ်ပူၤန့ၣ်လီၤ. အဝဲသ့ၣ်မၤဝဲဒၣ်ဒ်န့ၣ် ယံာ်ဝဲဒၣ်ဒီတလါညါ ဘၣ်မနုၤလဲၣ် Suzanne အမိၢ်အပၢ်န့ၣ် လဲၤဝဲဒၣ် vacation ယံာ်ဝဲဒၣ်ဒီတလါညါ, ဒီးတလါပူၤကွံာ်လီၢ်ခံဘၣ်ဒီး အမိၢ်အပၢ်န့ၣ် ဟဲက့ၤဝဲဒၣ်လၢဟံၣ်န့ၣ်လီၤ. အဝဲသ့ၣ်ဟဲက့ၤတုၤဒီးထံၣ်ဝဲဒၣ်လၢ Suzanne န့ၣ် အိၣ်ဝဲဒၣ်ဒီးအဖိသၣ်ခွါတဂၤအံၤလၢဟံၣ်ပူၤဒီး အဝဲသ့ၣ်အသးထီၣ်တၢ်ဒိၣ်မး, ဘၣ်ဆၣ်ဒီး Suzanne ဟီဒုးအတခဲဝဲဘၣ်, အတဲဝဲလၢအအဲၣ်ဒိးလၢအဖိသၣ်ခွါန့ၣ်အိၣ်ဒီးအီၤလီၤ. အပၢ်န့ၣ်တလိၣ်ဘၣ်ဒီး အဝဲတဲန့ၢ်အပၢ်န့ၣ် မ့မ့ၢ်ဒ်န့ၣ် နပှ့ၤန့ၢ်ယၤဒီး ယတဲအတီခံဂၤအံၤ အ apartment တဖျၢၣ် ပကလဲၤအိၣ်ဝဲလၢ apartment ပူၤန့ၣ်. ဘၣ်ဒီးအပၢ်ဟီတဲဝဲဒၣ် ယတပှ့ၤန့ၢ်နၤဘၣ်, နမ့ၢ်အဲၣ်ဒိးအိၣ်ဒီး Daniel လၢ apartment ပူၤခံဂၤန့ၣ် နပှ့ၤဒၣ်နဲဒီးနစ့န့ၣ်. ဒီး Suzanne န့ၣ် အဲၣ်ဒိးပှ့ၤဝဲလီၤ, ဘၣ်ဆၣ်ဒီးအဝဲအစ့တအိၣ်ဘၣ်, ဘၣ်မနုၤလဲၣ် အဝဲဒၣ်န့ၣ် ကဲဝဲဒၣ်ကၠိဖိမၤလိဝဲဒၣ် college ကၠိဒံးလီၤ. မ့မ့ၢ်လၢအတဲအတီဟီန့ၣ် အတမၤတၢ်နီတမံၤမ့ၢ် အိၣ်ဒၣ်အတ့ဝဲဒၣ်ကဘီယူၤဖိကရၢန့ၣ်မး ဒ်သိး တ့လိာ်ကွဲဝဲဒ်သိး အဝဲအတၢ်စဲးဝဲအိၣ်တမံၤလီၤမးယဲန့ၣ်. ဒီးညီနုၢ်န့ၣ် အဝဲသ့ၣ်ခံဂၤန့ၣ် တဖံးတမၤတၢ်ဘၣ်ဒီး အိၣ်ဒၣ်ဆ့ၣ်နီၤလီၤ ပဟူဃီလိာ်သးဒီး ဟဲငါအီၤဝံၤဒီး အိၣ်ဒၣ်အီသံးအီကသံၣ်မူၤဘှီးဒီး အမူၤဝဲဒၣ်ခံဂၤန့ၣ်လီၤ. န့ၣ် Suzanne န့ၣ်မး ဆိကမိၣ်ဝဲဒၣ် အမိၢ်အပၢ်မ့ၢ်သံန့ၣ် ဘၣ်သ့ၣ်သ့ၣ် အဝဲကဒိးန့ၢ်ဝဲဒၣ်ကျိၣ်စ့သ့ၣ်တဖၣ်လၢအမိၢ်အပၢ်တၢ်ထူးတၢ်တီၤလၢအအိၣ်သ့ၣ်တဖၣ်န့ၣ်မး ကကဲထီၣ်က့ၤဝဲဒၣ်အတၢ်လီၤဒ်န့ၣ်မး. ဒီးအမိၢ်အပၢ်န့ၣ် အကျိၣ်စ့ခဲလၢာ်ခဲဆ့န့ၣ် အိၣ်ဝဲဒၣ် 17 million dollar တကးဒံးဘၣ်န့ၣ် အပၢ်န့ၣ် အအိးထီၣ်ဝဲဒၣ်အဝဲ bank account လၢအဖိမုၣ်န့ၣ်အမံၤခံခါညါမးနီၤ. ဒီး bank account ခံခါဝဲန့ၣ် ခဲလၢာ်ခဲဆ့န့ၣ် အလုၢ်အပှ့ၤအိၣ်ဝဲဒၣ်အ million 10 ညါန့ၣ်လီၤ. လၢတၢ်ဝဲန့ၣ်အဃိန့ၣ် Suzanne ဒီး Daniel န့ၣ် အဝဲသ့ၣ်ကူၣ်ထီၣ်ဖးလီၤဝဲဒၣ်လၢကမၤသံဝဲဒၣ် Suzanne အမိၢ်အပၢ်န့ၣ်လီၤ. ဒီးလၢအဝဲသ့ၣ်ကမၤသံတၢ်တဘျီညါအံၤန့ၣ် အဝဲသ့ၣ်ကွဲစ့ၢ်ကီးဝဲဒၣ်ဒီး Daniel အကၠီတဂၤစ့ၢ်ကီး လၢကဟဲမၤစၢၤအဝဲသ့ၣ်န့ၣ်လီၤ. ဒီးတုၤလၢတနၤလၢအဝဲသ့ၣ်ပာ်လီၤသးလၢကလဲၤမၤသံဝဲဒၣ် Suzanne အမိၢ်အပၢ်န့ၣ် အဝဲသ့ၣ်သၢဂၤန့ၣ် ထံၣ်လိာ်ဖိးသကိးလိာ်သးဝံၤဒီး အဝဲသ့ၣ်အီသံးအီကသံၣ်မူၤဘှီးဒီး အဝဲသ့ၣ်မူၤဝဲဒၣ်န့ၣ်လီၤ. ဖဲန့ၣ်အခါန့ၣ် အဝဲသ့ၣ်ပာ်လီၤသးလၢ ready လံဘၣ်ဒီး အလဲၤဝဲဒၣ်ဆူ Suzanne အမိၢ်အပၢ်အဟံၣ်န့ၣ်လီၤ. အဝဲသ့ၣ်လဲၤတုၤဘၣ်ဒီး Suzanne န့ၣ် အက့ၤနုာ်လၢအဟံၣ်ပူၤ ဒီးအဝဲဒၣ်ပဲာ်သံကွံာ်ဝဲဒၣ် security အတၢ်သီၣ်န့ၣ်မး alarm ခါန့ၣ် ဒ်သိးဒီးပှၤမ့ၢ်ဟဲပိာ်ဒီးခူသူၣ်ပဲတြီသ့ၣ်န့ၣ် သီၣ်ထီၣ်ယၤန့ၣ်မ့ၢ်ဧါ. အဃိန့ၣ် အဝဲပဲာ်သံဝဲဒၣ်တၢ်သ့ၣ်တဖၣ်န့ၣ် ဝံၤဒီးအဝဲဒၣ်ပျဲနုာ်လီၤဝဲဒၣ်အတဲအတီဒီးအကၠီခံဂၤန့ၣ်လီၤ. ဘျီဒုး Suzanne န့ၣ် အက့ၤဆ့ၣ်နီၤဝဲဒၣ်လၢ living room အဖိသၣ်ခွါဒီးအကၠီခံဂၤဟီန့ၣ်န့ၣ် လဲၤထီၣ်ဝဲဒၣ်ဆူဟံၣ်ဖီခိၣ်လၢအမိၢ်အပၢ်ခံဂၤန့ၣ် မံအလီၢ်န့ၣ်လီၤ. အတဲအတီဒီးအကၠီန့ၣ် ဟဲကၠီၣ်စ့ၢ်ကီးဝဲဒၣ်ဒီး ခးဖးဒိၣ်တဂၤတဘိ ဒ်သိးကလဲၤတီၢ်သံဝဲဒၣ် Suzanne အမိၢ်အပၢ်. တုၤလၢအလဲၤနုာ်လီၤဝဲဒၣ်လၢဒၢးပူၤဒီး အတီၢ်ဝဲလၢအစဲးတုၤလၢအမိၢ်အပၢ်ခံဂၤန့ၣ်သံတစုန့ၣ်လီၤ. ဝဲန့ၣ်ဝံၤလီၢ်ခံဒီး အဝဲသ့ၣ်သၢဂၤန့ၣ် မၤပြူပြါထီၣ်တၢ်လၢဟံၣ်ပူၤဃီပူၤ ဒ်သိးကမၤဝဲဒ်သိးအလီၤဂာ်လၢပှၤဟဲတမျၢ်တၢ် ဒီးတီၢ်သံမုၢ်သံဖးတၢ် မျိုးမျိုးကလုၢ်လၢဟံၣ်ပူၤန့ၣ်လီၤ. တကးဒံးဘၣ် အဝဲသ့ၣ်ထံၣ်ဝဲဒၣ်စ့ပာ်ကီၤလၢအပၢ်ပာ်ဃာ်လၢတလါဖိတဖျၢၣ်န့ၣ်အပူၤန့ၣ် အိၣ်ဝဲဒၣ် 7000 dollar ဘၣ်ညါန့ၣ်လီၤ. အဝဲသ့ၣ်ဟံးဝဲစ့တခါန့ၣ်ဝံၤဒီး ဃ့စံၣ်ဝဲဒၣ်တၢ်ချုးန့ၣ်လီၤ. ဒီးဒ်သိးဒီးတၢ်ဂ့ၢ်အံၤန့ၣ် ပလဲၤသုတချုးအဝဲသ့ၣ်တဂ့ၤန့ၣ် Suzanne ဒီးအတဲအတီန့ၣ် အဝဲသ့ၣ်လဲၤငါဝဲဒၣ် hotel တဖျၢၣ်ဒီးလဲၤမံဝဲဒၣ်ဖဲန့ၣ်. မ့မ့ၢ်လၢအကၠီဟီန့ၣ် လဲၤဃုပှ့ၤအီၣ်တၢ်လၢ တၢ်အီၣ်ဆဲးဒ်သိး fast food ဒ်သိး burger ဆဲးဒ်သိးတၢ်သ့ၣ်တဖၣ်န့ၣ် ဒ်သိးအခီပညီ ပလဲၤမ့ၢ်ဟဲသမံသမိးတၢ်လၢအမိၢ်အပၢ်သံအခါန့ၣ် အဝဲသ့ၣ်န့ၣ်အိၣ်ဖဲလဲၣ်ဖဲလဲၣ်မ့ၢ်ဧါ, ကဖျါဒ်သိးအဝဲသ့ၣ်န့ၣ်အိၣ်လၢ hotel ဒီးအကၠီန့ၣ်အိၣ်ဝဲဒၣ်လၢတၢ်အီၣ်ဆဲးဒ်န့ၣ်မ့ၢ်အဃိန့ၣ်န့ၣ် ဒ်သိးတၢ်ဆၢကတီၢ်လၢအမိၢ်အပၢ်သံခါန့ၣ် အဝဲတမ့ၢ်လဲၤမၤသံအမိၢ်ပၢ်ဘၣ်ဒ်န့ၣ်မ့ၢ် ဒ်သိးဒီးအဝဲသ့ၣ်ဒုးကဲထီၣ်ဝဲဒၣ် alibi တခါမ့ၢ်နီၤ. မုၢ်ဆ့ၣ်ဒီး Suzanne န့ၣ် ဟဲက့ၤလၢအဟံၣ် ဒီးအဝဲဒၣ်ပာ်မၤဖုးသးဒ်သိးဒီးအမိၢ်အပၢ်သံယဲန့ၣ်မ့ၢ်ဧါ, ဘၣ်ဒီးအဝဲဒၣ်ကိးဝဲဒၣ်ပလဲၤဒီးတဲဝဲဒၣ်လၢပှၤဟဲတမျၢ်အဟံၣ် ဒီးမၤသံဝဲဒၣ်အမိၢ်အပၢ်န့ၣ်လီၤ. နာ်သက့ဖဲပလဲၤဟဲတုၤဒီးသမံသမိးတၢ်အခါန့ၣ် Suzanne န့ၣ် အဖျါဒ်သိးအဝဲဒၣ်တသူၣ်အုးသးအုးဘၣ် တဟီၣ်တယၢၤဘၣ်, ပှၤတနီၤနီၤန့ၣ် အမိၢ်ပၢ်သံ ပှၤဟဲတမျၢ်သ့ၣ်ယဲန့ၣ်မ့ၢ်ဧါ, ကဘၣ်ပျံၤဘၣ်ဖုးတၢ် ဘၣ်ဟီၣ်ထီၣ်ယၢၤထီၣ် သူၣ်အုးသးအုး သူၣ်ကနီၤသးကနီၤယဲန့ၣ်မ့ၢ် ဘၣ်ဆၣ်ဒီး Suzanne န့ၣ် အဝဲဒၣ်အိၣ်ဝဲဒၣ်ယိယိဖိ တဲဒၣ်စံးဆၢဒၣ်အ့စ့စ့လီၤမ့ၢ်ယဲန့ၣ် တဟီၣ်တယၢၤနီတမံၤဘၣ်အဃိန့ၣ်န့ၣ် ပလဲၤသ့ၣ်တဖၣ်န့ၣ် လီၤကမၢကမၣ်ဝဲဒၣ်တစဲးဖိန့ၣ်လီၤ. ဒီးတကးဒံးဘၣ်န့ၣ် ပလဲၤသ့ၣ်တဖၣ်န့ၣ် ထံၣ်ဝဲဒၣ်လၢတၢ်ဟါမုၢ်ဟါမၢ်လၢအဟံၣ်န့ၣ် အိၣ်ဝဲဒၣ်ထဲစ့ 7000 ဘးန့ၣ်လီၤ. မ့မ့ၢ်တၢ်ဖိတၢ်လံၤလၢအဂၤန့ၣ် တဟါမၢ်နီတမံၤဘၣ်. အါတက့ၢ်န့ၣ် ပှၤမ့ၢ်ဟဲတမျၢ်တၢ်လၢဟံၣ်န့ၣ် တၢ်ဖိတၢ်လံၤန့ၣ် ပှၤကဟံးဝဲခဲလၢာ်လၢတၢ်လၢအပှ့ၤဒိၣ်ဒိၣ်သ့ၣ်ဒ်သိးဒီး အသ့မ့ၢ်ဂ့ၤ အနၣ်ရံၣ်ဖဲတၢ်လၢအလုၢ်ဒိၣ်ပှ့ၤဒိၣ်န့ၣ်မ့ၢ်ဧါ, ပှၤတမျၢ်တၢ်ဖိသ့ၣ်တဖၣ်န့ၣ် ကဟံးဝဲခဲလၢာ်လီၤ. ဘၣ်ဆၣ်ဒီးခဲခဲအံၤန့ၣ် တၢ်ထူးတၢ်တီၤသ့ၣ်တဖၣ်န့ၣ် ပှၤတမျၢ် တဘျီန့ၣ် တဟံးနီတခါဘၣ်, အိၣ်ဒၣ်ဟံးဝဲဒၣ်ထဲစ့ 7000 dollar ဘၣ်လၢအပၢ်ပာ်ဃာ်ဝဲဒၣ်လၢတလးဖိတဖျၢၣ်န့ၣ်အပူၤန့ၣ်လီၤ. အဃိန့ၣ် ပလဲၤသ့ၣ်တဖၣ်န့ၣ် ဆိကမိၣ်ဝဲတၢ်လီၤဆီတစဲးဖိမး. တကးဒံးဘၣ်န့ၣ် အဝဲဒၣ်အဟံး security န့ၣ် အပာ်ဃာ်သးန့ၣ် အိၣ်လၢဟံၣ်ကိာ်ပူၤလီၤမး ဘၣ်မလဲၣ် မ့ၢ်ပှၤတမျၢၢ်ဒီးန့ၣ် ကဟဲပံးဒံးက့ၤဝဲဒၣ် security န့ၣ် အလီၢ်တခါန့ၣ်မ့ၢ်ဧါ တသ့ဘၣ်မး အိၣ်ဒၣ်ဟံၣ်ကစၢ်လီၤ လၢကဘၣ်ပံးဝဲန့ၣ်မ့ၢ်ဧါ. အဃိန့ၣ် ခဲအံၤပှၤပလဲၤသ့ၣ်တဖၣ်န့ၣ် အဆိကမိၣ်ဝဲဒၣ်လၢ Suzanne န့ၣ် အမၤသံအမိၢ်အပၢ်လီၤ. ဘၣ်ဆၣ်ဒီးကဖီၣ်ဝဲဒၣ်န့ၣ် တသ့ဘၣ် ဘၣ်မလဲၣ် အဝဲသ့ၣ်အတၢ်လဲၤအုၣ်ကီၤလၢပာ်ဖျါထီၣ်ဝဲဒၣ်လၢ Suzanne န့ၣ် မၤသံအမိၢ်အပၢ်န့ၣ် တအိၣ်ဘၣ်ဒ်သိး evidence န့ၣ် မတၤသ့ၣ်တအိၣ်နီတမံၤအဃိန့ၣ် အဖီၣ်ဝဲဒၣ် Suzanne တသ့ဒံးဘၣ်န့ၣ်လီၤ. အမိၢ်အပၢ်သံဝံၤတသီခံသီဒီး ပှၤကမၤဝဲဒၣ်အမိၢ်အပၢ် funeral လၢပှၤကလဲၤလၢအတၢ်သံန့ၣ်မ့ၢ်နီၤ. တနံၤဃီန့ၣ် ဘၣ်စ့ၢ်ကီးဝဲဒၣ်လၢ Suzanne န့ၣ် အ birthday စ့ၢ်ကီးလီၤ. အဃိန့ၣ် အဝဲလဲၤဝဲဒၣ်လၢအမိၢ်အပၢ် funeral ဝဲန့ၣ်ဝံၤဘၣ်ဒီး ဟါလီၤခီန့ၣ် အဝဲဒၣ်ဟဲက့ၤဒီးမၤဝဲဒၣ် birthday party စ့ၢ်ကီးန့ၣ်လီၤ. အဃိန့ၣ် မ့မ့ၢ်မညီတနီၤနီၤန့ၣ် အမိၢ်အပၢ်သံဝံၤဘၣ်ဒီးက party သ့ၣ် ကမၤ birthday party မတၤသ့ၣ်တဖၣ်န့ၣ် အဝဲသ့ၣ်မၤဝဲတကဲဘၣ်မ့ၢ်ဧါ, မၤဝဲတဖျဲးထီၣ်လၢၤဘၣ်, သူၣ်တမုာ်သးတမုာ်ဘၣ်မ့ၢ်ဧါ. ဘၣ်ဆၣ်ဒီးအဝဲန့ၣ် အဝဲဒၣ်မၤလီၤကပီၤဝဲ birthday ကနးဝံၤဘၣ်ဒီး ပလဲၤသ့ၣ်တဖၣ်န့ၣ် အဲၣ်ဒိးဖီၣ်အီၤလီၤ. ဘၣ်ဆၣ်ဖီၣ်အီၤတန့ၢ်ဘၣ်. ဘၣ်မနုၤလဲၣ် အဝဲသ့ၣ်လဲၤငါဝဲဒၣ် hotel လၢတနံၤလၢအမိၢ်အပၢ်သ့ၣ်သံန့ၣ် အဃိန့ၣ် အဝဲဒၣ်န့ၣ် တဖျါလၢအမၤသံအမိၢ်အပၢ်တနၤညါန့ၣ်ဘၣ်. ဒီးတကးဒံးဘၣ်န့ၣ် အမိၢ်အပၢ်မ့ၢ်သံဒီး အဝဲဒၣ်မ့ၢ်အတၢ်ကမၣ်မ့ၢ်တအိၣ်ဘၣ်န့ၣ် ကျိၣ်စ့တၢ်ထူးတၢ်တီၤလၢအမိၢ်အပၢ်တၢ်အိၣ်တီၢ်သ့ၣ်တဖၣ်န့ၣ် ကလဲၤဝဲဒၣ်ဆူအအိၣ်ခဲလၢာ်ခဲဆ့န့ၣ်လီၤ. ဘၣ်ဆၣ်ဒီးတၢ်ဂ့ၢ်ကီအိၣ်ဝဲဒၣ်တမံၤ, တနၤဃီလၢအဝဲသ့ၣ်မၤသံဝဲဒၣ်အမိၢ်အပၢ်ဝံၤလီၢ်ခံန့ၣ် မုၢ်ဆ့ၣ်ထီၣ်တနံၤန့ၣ် Daniel အကၠီန့ၣ် အဝဲဒၣ်လဲၤပှ့ၤဝဲဒၣ်စဲးကၢၢ်လၢအသီတခိၣ်န့ၣ်လီၤ. တကးဒံးဘၣ်န့ၣ် အဟ့ၣ်လီၤဝဲဒၣ် cash အဟ့ၣ်ဝဲဒၣ်စ့လၢအန့ၢ်ဝဲလၢ Suzanne အမိၢ်အပၢ်ပာ်ဝဲဒၣ်လၢစ့ပာ်ကီၤတလးဖိတဖျၢၣ်န့ၣ်အပူၤန့ၣ်မ့ၢ်ဧါ, လၢစ့ dollar န့ၣ်လီၤ. ဖဲန့ၣ်အခါန့ၣ် ပှၤ Brazil ဖိသ့ၣ်တဖၣ်န့ၣ် အဝဲသ့ၣ်တသူဝဲဒၣ်စ့ dollar ဘၣ်, အဝဲသ့ၣ်သူဝဲဒၣ်လၢ Brazil အစ့လီၤမ့ၢ်ဧါ. Daniel အကၠီန့ၣ် ဟဲပှ့ၤစဲးကၢၢ်ဒီးသူဝဲဒၣ်လၢစ့ dollar န့ၣ် အဝဲလီၤဆီတစဲးဖိမးအဃိန့ၣ် ပှၤလၢအဆါဝဲဒၣ်စဲးကၢၢ်သ့ၣ်တဖၣ်န့ၣ် အကိးခူသူၣ်ဝဲဒၣ်ပလဲၤ ဒီးအတဲပၠးဝဲဒၣ်ပလဲၤန့ၣ်လီၤ. ဘၣ်မနုၤလဲၣ် တၢ်လၢ Daniel အကၠီန့ၣ် ပှၤဟံၣ်ကပိာ်ကပၤသ့ၣ်တဖၣ်န့ၣ် အသ့ၣ်ညါလီၤ အဝဲဒၣ်န့ၣ် မ့ၢ်ပှၤတဂၤလၢအကျိၣ်အစ့တအိၣ်ဘၣ်, တဖံးတမၤတၢ်ဘၣ်, ကျိၣ်စ့မတၤတအိၣ်ဘၣ်မးတၢ်တဂၤန့ၣ်. အဃိန့ၣ် ခဲအံၤဘၣ်ဒီး အဝဲအိၣ်ဘျိကန့ၢ်ဒၣ်စ့အိၣ် အဟဲပှ့ၤစဲးကၢၢ်ဒီး ဟ့ၣ်လီၤဝဲလၢစ့ dollar ဘၣ်ဒံးမး လီၤကမူကမၣ်ဝဲဒၣ်ဒိၣ်မးအဃိန့ၣ် ပှၤတုာ်အီၤဝဲဒၣ်လၢပလဲၤန့ၣ်လီၤ. ဒီးပလဲၤန့ၣ် ဃုသမံသမိးဝဲဘၣ်ဒီး သ့ၣ်ညါဘၣ်ဝဲဒၣ်လၢ တၢ်ပိာ်ခွါတဂၤလၢပှ့ၤစဲးကၢၢ်ဝဲအံၤန့ၣ် အကဲဝဲဒၣ် Daniel အကၠီ, ဒီး Daniel ဟီန့ၣ် အမ့ၢ်ဝဲဒၣ် Suzanne အတဲအတီန့ၣ်လီၤ. အဃိန့ၣ် ပလဲၤသ့ၣ်တဖၣ်န့ၣ် အလဲၤဖီၣ်ဝဲဒၣ် Daniel အကၠီ ဒီးဟဲက့ၤကိးဝဲဒၣ်လၢပလဲၤရူၤ ဒီးသမံသမိးဝဲသံကွၢ်သံဒိးဝဲဒၣ်ဘၣ်ဒီး Daniel အကၠီဟီန့ၣ် ဖုးသံပျီၢ်ဂီၤဝဲဒီး အဝဲဒၣ်မီခိၣ်မီခံတဘၣ်ဘၣ်ဒီး တဲဒၣ်တဘၣ်အါကဘၣ်ဒီး အဝဲဒၣ်တဲပၠးဝဲဒၣ်ပလဲၤကျဲတၢ်မ့ၢ်တၢ်တီခဲလၢာ်ခဲဆ့ဘၣ်ဒီး ပလဲၤဖီၣ်အီၤ ဝံၤဝဲဒီး ပလဲၤလဲၤဖီၣ်ဝဲဒၣ် Daniel ဒီးပလဲၤလဲၤဖီၣ်စ့ၢ်ကီးဝဲဒၣ် Suzanne န့ၣ်လီၤ. အဝဲအံၤန့ၣ် အကဲဝဲဒၣ် Suzanne အတၢ်ဂီၤမးလၢပလဲၤဖီၣ်အခါန့ၣ် ဒီးတၢ်ဂ့ၢ်အံၤန့ၣ် တကတုာ်ဖဲအံၤဒံးဘၣ်. Suzanne န့ၣ်မ့ၢ်နီၤ အဝဲပှၤတပျၢ်က့ၤအီၤ ဘၣ်ဆၣ်ဒီးအဝဲဒၣ်ဘၣ်အိၣ်ခိးဝဲဒၣ်လၢကလဲၤထီၣ်ရူမ့ၢ်ဧါ, ပှၤတပျၢ်အီၤကၠီတကၠီတၢ်ဒံးဘၣ် အဝဲသ့ၣ်ကဘၣ်က့ၤထီၣ်ရူသ့ၣ်ဒံး. အဃိန့ၣ် ဖဲအဝဲဒၣ်ဟးထီၣ်ဘၣ်လၢထီဘိ အိၣ်ခိးဝဲဒၣ်လၢထီၣ်ရူအခါန့ၣ် အဝဲဒၣ်လဲၤဝဲဒၣ်လၢ TV show တခါန့ၣ် အကစၢ်ကလဲၤမၤဝဲဒၣ် interview အဝဲအတၢ်ကူၣ်ဟီဒီး မၤသးဒ်သိးအကလဲၤလၢ TV ဒီးကတဲဖျါထီၣ် ဒ်သိးအဝဲဒၣ်န့ၣ် တပာ်လၢပှၤမၤသံဒၣ်အကျါဘၣ်, အဝဲဒၣ်န့ၣ်ဘၣ်တူၢ်ဒီးမနုၤမနုၤ အမိၢ်ပၢ်သံသဒၣ်ကွံာ်အီၤ. အဃိန့ၣ် Brazil ပူၤန့ၣ် TV show အိၣ်တခါန့ၣ် အ channel တခါန့ၣ် အဟဲကိးအီၤလၢကသမံသမိးအီၤလၢ TV ပူၤန့ၣ်လီၤ. ဘၣ်ဒီးပှၤထီၣ်န့ၢ်အီၤမဲာ်ခွးသ့ၣ်လံမ့ၢ်ဧါ, ဒီးတချုးလၢပှၤစးထီၣ်ဝဲဒၣ် interview ဒံးဘၣ်အခါန့ၣ်န့ၣ် အမဲာ်ခွးန့ၣ် ပှၤအိးထီၣ်ဘၣ်တုၤလံဒီး turn on သးလံမး အဝဲဟီဒီးတသ့ၣ်ညါဝဲဒံးဘၣ်. အဃိန့ၣ် တချုးလၢပှၤ interview အီၤဒံးဘၣ်အခါန့ၣ်န့ၣ် အဝဲဒၣ်န့ၣ် တဲဒၣ်ဒီးအ lawyer အကစၢ်န့ၣ် အိၣ်ဝဲဒၣ်ဒီးအ ရှ့န့ၣ်တဂၤမး လၢအကဘၣ်က့ၤထီၣ်ရူလၢအမိၢ်အပၢ်အသံအဂ့ၢ်န့ၣ်မ့ၢ်ဧါ. အဃိန့ၣ်န့ၣ် အ lawyer တဂၤအံၤန့ၣ် ဟဲဟ့ၣ်ကူၣ်ဟ့ၣ်ဖးအီၤ စံးမတၤ တဲဒၣ်ဒ်အံၤဒ်အံၤ လီဒၣ်ဒ်အံၤဒ်အံၤမး တဘၣ်တဲဖျါတၢ်လၢအဂုၤအဂၤဘၣ် အဒ်န့ၣ်သ့. ဝံၤဒီးဒ်သိးအ lawyer န့ၣ် တဲန့ၢ်အီၤလၢနကဘၣ်ပာ်ဟီၣ်နသး မၤသးလီၤသးကညီၤ ဒ်သိးပှၤကကနၣ်အီၣ်နၤဒီးပှၤကသးကညီၤနၤ အဒ်မး စံးမတၤ နမိၢ်နပၢ်ဆူၣ်ကွံာ်သးဖဲတယဲၢ်ဒံးဘၣ်လီၤ နတမ့ၢ်ပှၤလၢမၤသံက့ၤနမိၢ်နပၢ်ဘၣ် အဒ်န့ၣ်မး ပာ်မၤသးယါန့ၣ်မး. ဘၣ်မနုၤလဲၣ် ဘၣ်မၤဝဲဒ်အံၤန့ၣ် အဒိပှၤကမျၢၢ်သ့ၣ်တဖၣ်န့ၣ် မ့ၢ်သးကညီၤအီၤ မ့ၢ်နာ်အီၤသ့ၣ်န့ၣ်မး ဒ်သိးအဝဲမ့ၢ်က့ၤထီၣ်ကဒါက့ၤရူလၢဘၣ်ဃးလၢအမိၢ်အပၢ်သံအဂ့ၢ်အကျိၤန့ၣ် ဘၣ်သ့ၣ်သ့ၣ် အစံၣ်ညီၣ်ကွီၢ်နာ်က့ ကထံၣ်ဝဲလၢအဝဲဒၣ်န့ၣ် တမၤကမၣ်တၢ်ဘၣ်သ့ၣ်သ့ဒ်န့ၣ်မး. အဝဲတဲဒၣ်ဒီးအ lawyer ဝဲန့ၣ်ဝံၤဒီး အဝဲဒၣ်စးထီၣ်ဝဲဒၣ် TV အတၢ် interview န့ၣ်လီၤ. ဒီးဘၣ်မနုၤလဲၣ်လၢမဲာ်ခွးန့ၣ် ဒ်သိးပတဲမ့ၢ်ကွၢ်န့ၣ် အအိးထီၣ်ဘၣ်စံးသးလံမ့ၢ်ဧါ. အဃိန့ၣ်န့ၣ် ဖဲအဝဲဒၣ်ပှၤပာ်လီၤရၤလီၤဝဲဒၣ်လၢ TV ပူၤခါန့ၣ် ကမျၢၢ်သ့ၣ်တဖၣ်န့ၣ် နၢ်ဟူဝဲဒၣ်အဝဲအတၢ်ကတိၤဒၣ်ဒီး အ lawyer သ့ၣ်ခဲလၢာ်ခဲဆ့လီၤမး ဒီးပၣ်ဃုာ်ဒီး interview သ့ၣ်ခဲလၢာ်ခဲဆ့န့ၣ် ပှၤနၢ်ဟူလၢာ်ကၠီလံန့ၣ်လီၤ. ခဲအံၤဘၣ်ဒုးတမ့ၢ်လၢပှၤကမျၢၢ်သ့ၣ်တဖၣ်န့ၣ် ကသးကညီၤအီၤဘၣ်ဒီး အသ့ၣ်ညါဝဲဒၣ်လၢအဝဲဒၣ်န့ၣ် မၤကမၣ်လီၤဒီး ပှၤကမျၢၢ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢအဝဲဒၣ်န့ၣ် အိၣ်ဒီးတၢ်ကမၣ်လၢမၤသံက့ၤအမိၢ်အပၢ်န့ၣ်လီၤ. တၢ်ဂ့ၢ်ဝဲအံၤဝံၤခဲလၢာ်ခဲဆ့ဘၣ်ဒီး အခါဘၣ်လၢအဝဲသ့ၣ်ကဘၣ်လဲၤထီၣ်ဝဲဒၣ်ရူဒီး မ့မ့ၢ် Daniel အကၠီန့ၣ် အလဲၤထီၣ်ဝဲဒၣ်ရူဒီး စံၣ်ညီၣ်ကွီၢ်စံၣ်ညီၣ်အီၤလၢ အကဘၣ်လီၤထီဝဲဒၣ် 39 နံၣ်, မ့မ့ၢ် Daniel အနီၢ်ကစၢ်ဒၣ်ဝဲဟီန့ၣ်န့ၣ် စံၣ်ညီၣ်ကွီၢ်စံၣ်ညီၣ်အီၤလၢကဘၣ်လီၤထီဝဲဒၣ်အနံၣ် 40, ဒီး Suzanne စ့ၢ်ကီး စံၣ်ညီၣ်ကွီၢ်စံၣ်ညီၣ်အီၤလၢကဘၣ်လီၤထီဝဲဒၣ်အနံၣ် 40 န့ၣ်လီၤ. ဒီးတၢ်ဂ့ၢ်အံၤန့ၣ် ဝံၤဝဲဒၣ်ဖဲအံၤန့ၣ်လီၤ. သုကနၣ်အံၤတၢ်တဲမ့ၢ်မုာ်ဒီး သုမ့ၢ်အဲၣ်ဒိးနၢ်ဟူဒံးဆူမဲာ်ညါန့ၣ် သု follow ယၤလၢ Facebook ပူၤသ့လီၤ. ဒီးသုမ့ၢ်အဲၣ်ဒိးကွၢ်လၢ YouTube ပူၤဟီဒီး သုလဲၤ subscribe ယၤလၢ YouTube ပူၤသ့စ့ၢ်ကီးန့ၣ်လီၤ. ယမံၤလၢ YouTube န့ၣ် ကဲဝဲသ့လံထူစ့ၢ်ကီးန့ၣ်လီၤ. တၢ်ဘျုး ဟါလၢဂ့ၤကိးဂၤဒဲး.